အဝဲအံၤန့ၣ် တၢ်ဆိၣ်ဂ့ၤလီၤနီၤ. ပနီၢ်တဂၤအံၤန့ၣ် နအိၣ်သဝီဖဲလဲၣ်နီၤ? အဝဲအိၣ်လၢငပျီတီ နဟဲထီၣ်ထံယိၣ်ဖဲဖးယံာ်, နဟဲထီၣ်ထံယိၣ်န့ၣ်ဖးယံာ်လံဧါ? ဘၣ်ကန့ၢ် 2 လါ 3 လါလံ. ဘၣ်ကန့ၢ် 2 လါ 3 လါလံ ဝဲထီၣ်ထံ, ဟဲယုာ်အဖိလၢထံယိၣ်မးနီၤ. အဖိန့ၣ်သးဖျိအဃိန့ၣ် အဝၤဒီးဆဲးကျိးလိာ်သးတန့ၢ်ဘၣ်. အဃိန့ၣ်န့ၣ် အခဲန့ၣ်အဖိဒီးဘၣ်လဲၤ နဖိန့ၣ်ဘၣ်လဲၤလၢတၢ်ဆါဟံၣ်ဒီး အခီပညီပှၤမ့ၢ်ကိးနၤဒီးလဲၤသ့နီၤ. ပှၤမ့ၢ်လဲၤလၢညါဒီးအဃိန့ၣ် အဝဲခဲအံၤန့ၣ် ဒီပုၢ်ဝဲၢ်တဂၤအဲၣ်ဒိးဟ့ၣ်နၤ အဲၣ်ဒိးဟ့ၣ်လီၤ မၤစၢၤနၤလၢတၢ်မၤဘူၣ်ခံမၢမးနီၤ. အဃိန့ၣ်န့ၣ် လၢက့ယိၤန့ၣ်နီၤ. အဃိန့ၣ်န့ၣ် အဝဲ တဘၣ်သးဆံးဘၣ်, အခီပညီပှၤမ့ၢ်ကိးနၤဒီးလဲၤဟီနီၤ. မ့မ့ၢ်အဝဲန့ၣ် အဝဲ ဒီးပကွၢ်ဒီးလီၤသးကညီၤ, နအိၣ်ဖဲညါက့ဒီး လၢကျိၣ်အိၣ်စ့တအိၣ်ဘၣ်ထံၣ်ဧါနီၤ. အဃိန့ၣ်န့ၣ် ခဲအံၤန့ၣ် ဒီပုၢ်ဝဲၢ်တဂၤ အဲၣ်ဒိးဟ့ၣ်နၤတၢ်မၤဘူၣ်ခံနၢ နအဲၣ်ဒိးတဲအီၤတၢ်ဘျုးတၢ်ဖှိၣ်ယၤ. မ့ၢ်မ့ၢ်မ့ၢ်, တၢ်ဘျုးလီၤ. စံးဘျုးက့ၤဒီပုၢ်ဝဲၢ်သရၣ်သမါ လၢသးအိၣ်ဆီၣ်ထွဲမၤစၢၤဒၣ်ပှၤဘၣ်ကီဘၣ်ခဲဒံး, မ်ယွၤတၢ်ဆိၣ်ဂ့ၤဘၣ်အါကလီၤဘၣ်လၢအဝဲသ့ၣ်လိၤ, မ့ၢ်ဒၣ်ပတၢ်တိစံးဘျုးအဆၢဆၢဝါက့ၤအီၤန့ၣ်လီၤ. တၢ်ဘျုးဒိၣ်မးလီၤ.